န့ၣ်လီၤ. ပစံးဘျုးကစၢ်ယွၤ လၢဒီတနၤညါ ပမ့ၢ်ဘၣ်ပဝဲဒၣ်မုာ်မုာ်ခုၣ်ခုၣ်, ဒီးလၢမုၢ်ဂီၤစ့ၢ်ကီး ပဖုသံနီၣ်က့ၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပကစးထီၣ်ဘၣ်ပတၢ်လဲၤဒီးကစၢ်ယွၤ ခီဖျိလၢတၢ်ဘူၣ်သကိးဘါသကိးလၢတၢ်သးတဖျၢၣ်ဃီ, ဒီးတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါတၢ်မ့ၢ်တၢ်တီအဃိဒီး, ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးန့ၣ်လီၤ. ဒီးဒ်လၢပူၤကွံာ် ပမၤလိတ့ၢ် တၢ်ဂ့ၢ်ခိၣ်သ့ၣ်တၢလၢအမ့ၢ် ဘၣ်ယိၣ်တၢ်တဂ့ၤ, ခံအီၤန့ၣ် သးဒိၣ်ထီၣ်ဒီးမၤကမၣ်တၢ်တဂ့ၤ, ဒီးသၢအီၤန့ၣ် သုတသူၣ်ကိၢ်သးဂီၤတဂ့ၤ, တၢ်ကတိၤလၢအမ့ၢ် တဂ့ၤတဂ့ၤသ့ၣ်တဖၣ်အံၤအဖီခိၣ်န့ၣ် ပမၤလိတ့ၢ်လံအီၤ, ဒီးတနွံညါအံၤစ့ၢ်ကီးန့ၣ် ပကမၤလိအါထီၣ်တၢ်ကတိၤအသီတမံၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဟ့ၣ်ဂံၢ်ဟ့ၣ်ဘါပှၤ, ဒီးကတိၤတၢ်ဒီးပှၤ, ဒီးသိၣ်လိပှၤ လၢလံာ်ဝံယၡါယၤ 41 အဆၢဖိ 13, ဝံယၡါယၤ 41 အဆၢဖိ 13, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. ပျံၤတၢ်တဂ့ၤ, ယမၤစၢၤလံနၤလံ. အဃိန့ၣ်ဒီး တဂီၤညါအံၤ တၢ်ဂ့ၢ်ခိၣ်သ့ၣ်လၢပအဲၣ်ဒိးမၤလိန့ၣ် တၢ်ဂ့ၢ်လၢအမ့ၢ် ပျံၤတၢ်တဂ့ၤ. အဝဲအံၤမ့ၢ်စ့ၢ်ကီးတၢ်ကတိၤတခါ လၢအဒုးဆူၣ်ထီၣ် ပဂံၢ်ပဘါ လၢနီၢ်ခိလၢသူၣ်လၢသး, ခီဖျိပဝဲပှၤကညီသ့ၣ်တဖၣ်န့ၣ် ပပျံၤတၢ် အိၣ်အကလုာ်ကလုာ်, ဒီးပတၢ်ပျံၤစ့ၢ်ကီးန့ၣ် အိၣ်ဝဲအမျိုးမျိုးစ့ၢ်ကီးန့ၣ်လီၤ. လၢပသးအနံၣ်လါဒၣ်ဝဲဘၣ်နီၤ, လၢပသးအနံၣ်လါဒၣ်ဝဲ, လၢပတၢ်တူၢ်ဘၣ်ဒၣ်ဝဲ, ဒီးလၢပတၢ်လဲၤခီဖျိဒၣ်ဝဲန့ၣ် အဝဲအံၤ ပပျံၤတၢ်ကိးဒံနီၢ်ဂၤဒဲးလီၤ. လၢတၢ်လဲၤခီဖျိအါမးအကျါဘၣ်နီၤ, လၢညါပူၤကွံာ်ဆိၣ်ဂ့ၤ COVID အဆၢကတီၢ်န့ၣ် ပသ့ပျံၤတၢ်လီၤ. ပပျံၤလၢပကသံအီၤလီၤ မ့ၢ်အီၤလီၤ, ပပျံၤလၢ COVID တၢ်ဆါဝဲန့ၣ် ကဘၣ်ပှၤနာ်က့ဒီး မ့ၢ်အီၤလီၤ. အဃိသတးန့ၣ်ဒီး ဖဲလၢ ပထံၣ်ဘၣ်လၢဖဲလၢ COVID အခါဒၣ်လဲာ်န့ၣ် ပှၤမ့ၢ်စူးကွံာ်ပှၤအသးဘၣ်နီၤ, ဒ်သိးပှၤမ့ၢ်တအိၣ်မူလၢၤဘၣ်ဒၣ်လဲာ်န့ၣ် ပဝဲလၢပမ့ၢ် ပကတဲလဲၣ် ပှၤပတီၢ်မုၢ်ဖိသ့ၣ်တဖၣ်စ့ၢ် မ့ၢ်ပတလဲၤလၢၤဘၣ်. မ်န့ၣ်လၢသရၣ်ဒိၣ်သမါထီသ့ၣ်တဖၣ်ဒုဒီး ဒ်အဝဲသ့ၣ်အိၣ်မူအိၣ်ဒါအသိးဒီး တလဲၤဝဲစ့ၢ်ကီးတသ့ကီးဘၣ်အဃိသတးဒီး လဲၤဝဲ ဒီးလၢတၢ်ပာ်လီၤက့ၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤစိၤ ပထံၣ်ဘၣ်လီၤအိၣ်လီၤ ဟံၣ်ဖိဃီဖိစှၤဂၤဒီး သရၣ်ဒိၣ်ပာ်စုဘၣ်နီၤ အိၣ်ဒ်န့ၣ်စ့ၢ်ဘၣ်. မ့မ့ၢ်လၢပဝဲပှၤပတီၢ်မုၢ် ပှၤလၢအမ့ၢ်ကစၢ်ယွၤအဖိမုၣ်ဖိခွါလၢအမ့ၢ်နၤယၤဒၣ်လဲာ်န့ၣ် ပလဲၤတဘူၣ်လၢၤဘၣ်. ပကွၢ်စိလီၤပသးလီၤလၢအယံၤလီၤ. အ့ၣ်တၢ်ပျံၤတၢ်ဖုးဒ်န့ၣ်မျိုးဘၣ်နီၤ. ဖဲန့ၣ်အခါဒုဒီး နၤနၤယၤယၤလီၤ ပဘၣ်ယိၣ်စ့ၢ်ကီးလၢ တၢ်ဆါတခါအံၤကဘၣ်ပှၤ ပဟးဒီးတၢ်ချၢတဘူၣ်ဘၣ် ဒီးပမ့ၢ်ကွၢ်လၢထံကီၢ်ဒၣ်လဲာ်န့ၣ် အဝဲဟ့ၣ်ပှၤလၢ ဒ်သိးအပြင်ထွက် ကတ် ဘၣ်နီၤ, တဟံၣ်န့ၣ် ပှၤဘၣ်ထွးထီၣ်ဒၣ်တဂၤလီၤ. ဒီးပမ့ၢ်ထွးထီၣ်န့ၣ် ပဘၣ်စိာ်ဝဲဒၣ်ကတ်ဖိဝဲန့ၣ် ဆို ဟံၣ်တဟံၣ်မး ပှၤဟ့ၣ်လီၤတဘ့ၣ်လီၤ ဆိုဒီး နဟးသ့ဒၣ်တဂၤလီၤဘၣ်. အ့ၣ်ဒ်သိးလၢ တၢ်ဆူးတၢ်ဆါတခါအံၤ အသုတအါထီၣ်တဂ့ၤအဂီၢ်န့ၣ် ပှၤမၤကျဲလၢ ပှၤကဟးထီၣ်လၢတၢ်ချၢန့ၣ် တဂၤဖိခံဂၤဖိ ဒ်သိးတၢ်ဘၣ်ကူဘၣ်ဂာ်အသုတအိၣ်ထီၣ်အ့ၣ် ဒ်န့ၣ်စ့ၢ်မ့ၢ်ဘၣ်နီၤ, ထံကီၢ်အတၢ်အိၣ်သးနာ်က့ဒီး မၤက့ၤန့ၢ်ပှၤဒ်န့ၣ်, ဒီးပထံၣ်ဘၣ်လၢအဝဲအံၤန့ၣ်မ့ၢ်ဒၣ်လၢခံကတၢၢ်ဒုဒီး ကစၢ်ယွၤအတၢ်ဒီသဒၢပှၤ ဒီးကစၢ်ယွၤအတၢ်မၤစၢၤပှၤအဃိလီၤ. ဖဲန့ၣ်စိၤဆၢကတီၢ်ဒၣ်လဲာ်န့ၣ် ပှၤအါဂၤလၢပသ့ၣ်ညါမ့ၢ်ဂ့ၤ ပတသ့ၣ်ညါမ့ၢ်ဂ့ၤန့ၣ် အဝဲသ့ၣ်ပာ်တ့ၢ်ကွံာ်ပှၤအိၣ်ဝဲဒၣ်အါမး, ဒီးလၢခံ တပတီၢ်လၢဘၣ်ဃးလၢထံဂ့ၢ်ကီၢ်ဂ့ၢ်အတၢ်အိၣ်သး ပပျံၤစ့ၢ်ကီးတၢ်လီၤ. မ့ၢ်ပကဘၣ်သုးလီၢ်သုးကျဲခဲလၢာ်, မ့ၢ်တၢ်ကမၤအသးဒီးပှၤဒ်လဲၣ်, ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, အဝဲန့ၣ်န့ၣ်ထီဘိန့ၣ် ဘၣ်ဂ့ၤတဘၣ်ဂ့ၤန့ၣ် ပာ်ဃာ်, နာ်က့ဒီး တၢ်ဆိကမိၣ်လၢပဆိကမိၣ်ဒီးပပျံၤတၢ်နာ်က့န့ၣ် အဝဲအံၤန့ၣ်အိၣ်ဝဲဒၣ်, ဒီးဖိဒံဖိသၣ်တနီၤဒၣ်လဲာ်န့ၣ် ခီဖျိလၢထံၣ်ဘၣ်ဝဲတၢ်သ့ၣ်တဖၣ်အံၤ ကိၢ်ကိၢ်သွဲသွဲအဆၢကတီၢ်န့ၣ် အဝဲသ့ၣ်အတၢ်ပျံၤတၢ်ဖုးဒီးန့ၣ်န့ၣ် ဒိၣ်ဘၢတ့ၢ်လၢအဝဲသ့ၣ်အတၢ်ဒိၣ်ထီၣ်အပူၤဒၣ်လဲာ်န့ၣ် အိၣ်စ့ၢ်ကီးဝဲ. စီၤဖဲန့ၣ် တၢ်လၢပအဲၣ်ဒိးတဲန့ၣ် ပှၤကိးဂၤဒဲးန့ၣ် ပျံၤတၢ်သ့, တၢ်ပျံၤစ့ၢ်ကီးန့ၣ် တဒ်သိးဘၣ်နာ်က့န့ၣ် ပပျံၤတၢ်သ့ကိးဂၤဒဲးလီၤ. အခဲအံၤပဝဲလၢ ပဟဲဒီးဘူၣ်သကိးဘါသကိးတၢ် ပဝဲလၢပဘါသကိးတၢ်လၢတၢ်လီၢ်အဂုၤအဂၤနာ်က့န့ၣ် လၢပတၢ်လဲၤခီဖျိဒၣ်ဝဲန့ၣ် ပသးအတၢ်တူၢ်ဘၣ်ဒၣ်ဝဲန့ၣ် ပပျံၤတၢ်အကီလီၤ. တၢ်ပျံၤတၢ်ဖုးန့ၣ် အိၣ်ဒီးပှၤလီၤ. နာ်သက့န့ၣ်ဒီး ကစၢ်ယွၤအကလုၢ်ကထါလၢတနံၤညါအံၤ လၢအမၤဂၢၢ်မၤကျၢၤက့ၤပှၤ လၢ 2026 တၢ်လဲၤသကိး တၢ်ကတိၤလၢအမ့ၢ်အတီလၢအစံးဘၣ်ပှၤ ပျံၤတၢ်တဂ့ၤ, ယမၤစၢၤလံနၤလံအဖီခိၣ်န့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါခံမံၤ လၢလံာ်စီဆှံအတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်မ့ၢ်တၢ်တီတၢတခါန့ၣ် ပကကွၢ်လၢလံာ်မၢ်ကူးအဆၢဒိၣ် 4 ဖဲန့ၣ် လၢအဆၢဖိ 35 တုၤလၢ 41 အဝဲန့ၣ်စ့ၢ်ကီးမ့ၢ်တၢ်ဂ့ၢ်တခါလၢတလီၢ်လီၢ် ပမၤလိအီၤ ပဖးအီၤ ဒီးပဟံးန့ၢ်တ့ၢ်သးအတၢ်ဂံၢ်တၢ်ဘါန့ၣ်လီၤ. နာ်သက့န့ၣ်ဒီးဖဲန့ၣ်န့ၣ် လၢအဆၢဖိ 40 ဖဲန့ၣ်န့ၣ် ဒီးစံးဘၣ်အဝဲသ့ၣ်, ဘၣ်မနုၤလၢသုပျံၤတၢ်ဒ်န့ၣ်လဲၣ်. ဒီးလၢခံအသီတခါန့ၣ် ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. ဖဲအံၤဘၣ်နီၤ, စီၤဖဲအံၤန့ၣ် တၢ်လၢပမၤလိန့ၢ်န့ၣ် ဖဲန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲအသူးအသ့ၣ်ဖျါဝဲဒၣ်ခံမံၤ, ဒ်ပှၤကူပှၤကညီအတၢ်မ့ၢ်တၢ်အသိးတမံၤ, ဒီးဒ်ယွၤအဖိခွါတဂၤအသိးအတၢ်မ့ၢ်တၢ်တမံၤ. ဒ်ပှၤကူပှၤကညီန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢအဝဲမံဘၣ်နီၤ, မံဘၣ်အသး. စီၤဖဲအံၤန့ၣ် လံာ်စီဆှံ အတၢ်မ့ၢ်တၢ်တီတနီၤ ဒီးလံာ်လဲၢ်တနီၤပာ်ဖျါက့ၤဝဲန့ၣ် အဝဲန့ၣ် ကစၢ်ခရံာ်အတၢ်မ့ၢ်တၢ်ဒ်ပှၤကူပှၤကညီတဂၤအသိး လၢအတၢ်မံဝဲန့ၣ်အပူၤ, နာ်သက့ဒီးလၢအကလုၢ်တဘီအဃိန့ၣ်ဒီး ကလံၤလပီလၢအဆူၣ်ဒိၣ်မးဒၣ်လဲာ်န့ၣ် ပကတဲလဲၣ် အိၣ်ပတုာ်က့ၤဝဲ, အဝဲန့ၣ်န့ၣ် ပာ်ဖျါထီၣ်က့ၤဝဲဒၣ် ယွၤအတၢ်မ့ၢ်တၢ်တီ လၢအမ့ၢ်ကစၢ်ယွၤအသူးအသ့ၣ် လၢခီဖျိလၢအကလုၢ်တဘီဒၣ်လဲာ်န့ၣ် တၢ်ဘၣ်တ့လၢအမ့ၢ်ကလံၤသီၣ်ဂီၤအံၤဒၣ်လဲာ်န့ၣ် ဒိကနၣ်ဝဲဒၣ်, အဝဲအိၣ်ဒီးတၢ်စိတၢ်ကမီၤ, အဝဲအံၤန့ၣ်ပှၤကညီ လၢအမ့ၢ်ပှၤကူပှၤကညီမၤတန့ၢ်ဘၣ်. အဝဲအံၤန့ၣ်ဟဲဒၣ်သ့ဒၣ်ဆၢလၢကစၢ်ယွၤ. အဃိန့ၣ်ဒီးဖဲအံၤန့ၣ် ပထံၣ်ဘၣ်ဝဲဒၣ်လံာ်စီဆှံအတၢ်မ့ၢ်တၢ်တီဒ်န့ၣ်, နာ်သက့ဒီး ဒ်ပတၢ်ဂ့ၢ်အီၤန့ၣ် ပျံၤတၢ်တဂ့ၤအဃိန့ၣ်ဒီး ဖဲအံၤန့ၣ် ကစၢ်ခရံာ်တ့ဘၣ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်, ဘၣ်မနုၤလၢသုပျံၤတၢ်လဲၣ်, ဒီးဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. စီၤဖဲန့ၣ်န့ၣ် တၢ်လၢပမၤလိန့ၢ်န့ၣ် ပှၤလၢအပျံၤတၢ်တဂၤန့ၣ် အတၢ်နာ်တအိၣ်အဃိ, ပှၤလၢအပျံၤတၢ်တဂၤန့ၣ် အတၢ်နာ်စှၤအဃိ, ပှၤလၢအပျံၤတၢ်တဂၤန့ၣ် အတၢ်နာ်ဒံဝ့ၤဒံဝီၤအဃိလီၤ. အဝဲန့ၣ်ပမၤလိန့ၢ်က့ၤ တၢ်လၢအလီၤတံၢ်လီၤဆဲးဘၣ်နီၤ. စီၤ မ့ၢ်စ့ၢ်ကီးတၢ်တခါလၢ ပဆိကမိၣ်က့ၤလီၤတံၢ်လီၤဆဲးသ့, မ့ၢ်ဝဲလီၤ. တဘျီဘျီန့ၣ် ပသ့ၣ်ညါ, ပတၢ်သ့ၣ်ညါန့ၣ်အိၣ် လၢကစၢ်ယွၤန့ၣ် မၤတၢ်သ့လီၤ, လၢကစၢ်ယွၤန့ၣ် ကွၢ်ထွဲယၤလီၤ, ကစၢ်ယွၤန့ၣ်အိၣ်ဒီးယၤလီၤ, ကစၢ်ယွၤန့ၣ်မၤစၢၤယၤလီၤ. နာ်က့ဒီး လၢပသးလၢအတမံၤအီၤန့ၣ် ပပျံၤတၢ်လီၤ. ပပျံၤတၢ်လီၤ, တၢ်ပျံၤတၢ်ဖုးန့ၣ် လီၤဘၣ်ပှၤလီၤ. ဒ်န့ၣ်မ့ၢ်ဘၣ်နီၤ. စီၤ တၢ်ဝဲန့ၣ်န့ၣ် အဝဲန့ၣ် မၤဂၢၢ်ကျၢၤက့ၤပှၤ ကစၢ်ခရံာ်အတၢ်ကတိၤဝဲအံၤနာ်က့န့ၣ် သံကွၢ်က့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်အဖီခိၣ်န့ၣ် မ့ၢ်စ့ၢ်ကီးတၢ်သံကွၢ်တခါလၢ ကစၢ်ခရံာ်သံကွၢ်စ့ၢ်ကီးနၤယၤ, ဘၣ်မနုၤဃိလၢသုပျံၤတၢ်လဲၣ်. ဖဲအံၤန့ၣ် ယပျံၤတၢ်တဂ့ၤ, အဝဲတဲဘၣ်ပှၤလၢပျံၤတၢ်တဂ့ၤ, ယမၤစၢၤလံနၤလံစ့ၢ်, အခီပညီန့ၣ် လၢညါနာ်က့ ယမၤစၢၤနၤ, အခဲနာ်က့ ယကမၤစၢၤနၤ, ဆူညါနာ်က့န့ၣ် ယကမၤစၢၤနၤလီၤန့ၣ် အဝဲအံၤန့ၣ် တၢ်ကလုၢ်ဝဲအံၤန့ၣ် တမ့ၢ်တၢ်ကလုၢ်လၢ အဒ်သိးပှၤဟီၣ်ခိၣ်ဖိကတိၤတၢ်ဘၣ်, မ့ၢ်ယွၤအကလုၢ်လၢအတီဝဲလိၤဝဲလၢအကတိၤတၢ်ဒီးပှၤ. အဃိသတးန့ၣ်ဒီး ဖဲအံၤန့ၣ် ပထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒ်န့ၣ် လၢတၢ်ကတိၤဝဲအံၤအဖီခိၣ်န့ၣ် ဘၣ်သ့ၣ်သ့ၣ် အဝဲအတၢ်မ့ၢ်တၢ်လၢခရံာ်တဂၤအသိးဘၣ်နီၤ, အပျဲၢ်အဘီၣ်သ့ၣ်တဖၣ်လဲၤတၢ်ဒီးအီၤ, အိၣ်သကိးဒီးအီၤ လၢတၢ်သးခုကစီၣ်တၢ်ဖံးတၢ်မၤ, ပမ့ၢ်တဲန့ၣ် လဲၤလီၤတပူၤပူၤတဒွဲဒွဲသ့ၣ်ညါလိာ်သးအဂ့ၢ်, နာ်သက့န့ၣ်ဒီး လၢဖဲလၢတၢ်အိၣ်သးဒ်အံၤအိၣ်ထီၣ်အဆၢကတီၢ်ဒၣ်လဲာ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဒံဝ့ၤဒံဝီၤဝဲဒၣ်, ဒီးပမ့ၢ်ကွၢ်လၢ 38 အကတၢၢ်ဖဲန့ၣ်န့ၣ်, သရၣ်ဧၢ, ပကဟးဂီၤန့ၣ် မ့ၢ်နတပာ်ဘၣ်လၢတၢ်နီတမံၤဘၣ်ဧါ. ဖဲန့ၣ်ဒီးကစၢ်ခရံာ်ဂဲၤဆၢထၢၣ် ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, ဒီးအိၣ်ဂၢၢ်တပၢၢ် အိၣ်ဃိကလာ်ခဲလၢာ်ခဲဆ့. အဃိန့ၣ်ဒီးဖဲန့ၣ်န့ၣ် တၢ်လၢကစၢ်ခရံာ်က့ၤတဲက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ပမ့ၢ်ဆိကမိၣ်ဒ်န့ၣ် လီၤသးဘၣ်ဒိကစီဒီ, ဘၣ်မနုၤဃိလၢသုတနာ် ယၤလဲၣ်, ယလဲၤတၢ်ဒီးသု, ယအိၣ်ဒီးသု, ဘၣ်မနုၤဃိလၢသုတနာ်ယၤလဲၣ်, အဝဲန့ၣ်ဘၣ်နီၤ. တဘျီဘျီနာ်က့ ပဝဲဒၣ်မးန့ၣ် ဒ်သိးပှၤတဂၤမ့ၢ်တနာ်လၢပှၤစိၤ ပခံစားဘၣ်ဒၣ်ဟီနီၤ. ပှၤတဂၤလၢအတဲပှၤလၢယနာ်နၤလီၤ, ယနာ်နၤလီၤနာ်သက့ လၢပှၤဝဲန့ၣ်အဖီခိၣ် ပမ့ၢ်မၤကမၣ်ဘၣ်တၢ်တမံၤမံၤမ့ၢ်ဂ့ၤ, ခီဖျိလၢတၢ်အိၣ်သးတခါခါမ့ၢ်ဂ့ၤ, အဝဲအတၢ်နာ်မ့ၢ်လီၤစှၤလၢပဖီခိၣ်ဒၣ်လဲာ်န့ၣ် ပသးတမုာ်ဘၣ်. အဝဲဒၣ်န့ၣ်အိၣ်ဒၣ် ပှၤကူပှၤကညီအတၢ်ဘၣ်ထွဲလီၤ. ဘၣ်ဆၣ်ခဲအံၤန့ၣ် ကစၢ်ခရံာ်ဒီးအပျဲၢ်ဖိဘီၣ်ဖိသ့ၣ်တဖၣ် အတၢ်ဘၣ်ထွဲလၢအဘူးအတံၢ်ဒ်အံၤဒၣ်လဲာ်န့ၣ် အဝဲဒုးအိၣ်ထီၣ်က့ၤ တၢ်ဆိကမိၣ်လၢနပူၤယပူၤ, အဃိသတးန့ၣ်ဒီး တၢ်လၢပဘၣ်မၤဂၢၢ်ကျၢၤက့ၤန့ၣ် ပမ့ၢ်ပျံၤတၢ်အဃိန့ၣ် အဝဲအံၤန့ၣ် ပတၢ်နာ်တဂၢၢ်ကျၢၤဒံးအဃိလီၤ. ပဒံဝ့ၤဒံဝီၤဒံးလၢပတၢ်နာ်အဃိလီၤန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးလၢလံာ်ယၡါယၤ 41 အဆၢဖိ 10 အခီၣ်ထံးဖိဖဲန့ၣ်ဘၣ်နီၤ, တၢ်လၢဖဲမ့ၢ်ကပှၤပၢၤလီၢ်ဆ့ၣ်နီၤနာ်က့ဖးဝဲဒၣ်လၢအမ့ၢ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. တၢ်ကစၢ်ယွၤအကလုၢ်ကထါသ့ၣ်တဖၣ် မ့ၢ်တၢ်လၢအဟ့ၣ်ဆူၣ်ထီၣ်ပှၤ, မ့ၢ်တၢ်လၢအမၤဂၢၢ်မၤကျၢၤပှၤဒိၣ်မး, ဘၣ်ဆၣ် သးအတၢ်နာ်လၢအမ့ၢ်တၢ်စူၢ်တၢ်နာ်ဝဲအံၤန့ၣ် တဘျီဘျီတအိၣ်ဂၢၢ်လၢပသးပူၤအဃိန့ၣ်ဒီး ပပျံၤတၢ်, ပဘၣ်ယိၣ်တၢ်, ပသူၣ်ကိၢ်သးဂီၤလၢပတၢ်လဲၤခီဖျိပူၤအိၣ်ဝဲ အဃိန့ၣ်ဒီးဖဲအံၤန့ၣ် တၢ်ကတိၤလၢအမ့ၢ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤန့ၣ် ပကကွၢ်ဝဲဒၣ်လၢလံာ်ဒၤနံးယ့လးအဆၢဒိၣ် 3 ဖဲန့ၣ်, အဝဲအံၤစ့ၢ်ကီးမ့ၢ်တၢ်ဂ့ၢ်တခါလၢ ထီဘိန့ၣ် ပနၢ်ဟူဘၣ်အီၤ, နီၢ်စီၤပၤနဘူၤခၣ်န့စၢ် အဝဲတ့ထီၣ်ဝဲဒၣ်တၢ်ဂီၤထူလၢအထီအပျၢ် 60, ဒီးအဒိၣ်တုာ်ဃုပျၢ်, ဒီးပာ်ဝဲလၢတၢ်ပျီပူၤ, ဒူရၤလၢကီၢ်ဘၤဘူလိၣ်အပူၤ, ဒီးအဝဲဟ့ၣ်လီၤတၢ်ကလုၢ်, ပှၤကဘၣ်ဘူၣ်ထီၣ်ဘါထီၣ်ဝဲဒၣ် တၢ်ဂီၤတခါအံၤကိးဂၤဒဲး, ပှၤလၢတဘူၣ်ထီၣ်ဘါထီၣ်န့ၣ် ကဘၣ်တၢ်တ့ၢ်နုာ်အီၤလၢမ့ၣ်အူပူၤ, အဝဲအံၤန့ၣ် ပဖးလံာ်စီဆှံ ပမၤလိတ့ၢ် ပသ့ၣ်ညါကိးဂၤဒဲး. စီၤဖဲန့ၣ်တၢ်လၢပမၤလိန့ၣ်န့ၣ် စီၤမ့ၡှး စီၤၡဒြး စီၤအဘ့းဒၤနကိၣ် အဝဲသ့ၣ်အသကိးသၢဂၤဒုန့ၣ် ပမ့ၢ်အိၣ်ကွၢ်လၢအဝဲသ့ၣ်အလီၢ် ပတပျံၤတၢ်ဝဲကအိၣ်ဧါ, ပပျံၤတၢ်လီၤန့ၣ် တၢ်ခါဒၣ်တၢ်မၤနၢၤဒ်အံၤစ့ၢ်ဘၣ်, တၢ်မၤနၢၤလၢပကတဲလဲၣ်, လၢတၢ်အကတီၢ်ဝဲအံၤန့ၣ် နပျံၤတၢ်လီၤန့ၣ် နဘၣ်ယိၣ်တၢ်လီၤန့ၣ်, ဒီးနမ့ၢ်တမၤ စီၤပၤအကလုၢ်အသိးနမ့ၢ်တမၤန့ၣ် နကတူၢ်ဘၣ်တၢ်ဒ်အံၤလီၤနာ်က့န့ၣ် အဝဲသ့ၣ်သ့ၣ်ညါဝဲလီၤတံၢ်လီၤဆဲးစ့ၢ်ကီး. နာ်သက့န့ၣ်ဒီး အဝဲသ့ၣ်န့ၣ် နမ့ၢ်ဖးကွၢ်တဆီတဆီန့ၣ် လီၤဝါတၢ်ပျံၤတၢ်ဖုးတအိၣ်ဒီးအီၤဘၣ်. အတၢ်ပျံၤတၢ်ဖုးနာ်က့တဖျါဘၣ်. နာ်သက့ဒီးလၢ 16, 17, 18 ဖဲန့ၣ်မ့ၢ်နီၤ, အဝဲသ့ၣ်က့ၤတဲဘၣ်ဝဲဒၣ်စီၤပၤ ခီဖျိလၢအဝဲသ့ၣ် ပှၤသ့ၣ်ညါအီၤလံ အတဘါထီၣ်ဝဲဒၣ်တၢ်ဂီၤတခါအံၤဘၣ်, အတဘါထီၣ်ဝဲဒၣ်အဃိန့ၣ်ဒီး တၢ်ဂ့ၢ်ဒ်န့ၣ်ထီၣ်လၢစီၤပၤအဖီခိၣ်လံ, ပှၤသၢဂၤအံၤဒ်န့ၣ်တဘါထီၣ်ဘၣ်, ဒ်စီၤပၤအကလုၢ်အသိးန့ၣ် ကဘၣ်တၢ်တ့ၢ်လီၤအီၤလၢမ့ၣ်အူပူၤလီၤ. ဒီးတၢ်ဝဲန့ၣ်စ့ၢ်ကီးမ့ၢ်ဝဲတီဝဲလီၤ, နဃ့ၢ်ပူၤဖျဲးနသးတသ့လၢၤဘၣ်. ဘၣ်ဆၣ်ဖဲန့ၣ်န့ၣ် ကွၢ်ကွၢ်, ပကစၢ်လၢပမၤတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲၤကဖး မ့ၣ်အူကဲၤအဖးကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. ဒီးအိၣ်ဒ်နီၤ, စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်တက့ၢ်. ဖဲအံၤန့ၣ် အဝဲသ့ၣ်န့ၣ် အတၢ်မ့ၢ်တၢ်တမံၤန့ၣ်သ့ၣ်ညါဝဲ, ကစၢ်ယွၤကမၤတၢ်လီၤ. ကစၢ်ယွၤအိၣ်ဒီးအဝဲသ့ၣ်လီၤ. ကစၢ်ယွၤကမၤပူၤမၤဖျဲးသ့န့ၣ် အဝဲသ့ၣ်နာ်ဝဲလီၤ. ဘၣ်ဆၣ်လၢတၢ်လီၢ်ခံဝဲန့ၣ် တဲစ့ၢ်ကီးဝဲ, ကစၢ်ယွၤမ့ၢ်တမၤဒၣ်လဲာ်န့ၣ် ပတဘါထီၣ်စ့ၢ်ကီးနတၢ်ဂီၤဘၣ်န့ၣ် အဝဲသ့ၣ်က့ၤတဲဘၣ်က့ၤစီၤပၤ. အဃိသတးန့ၣ် ဖဲန့ၣ်န့ၣ် ပထံၣ်ဘၣ်က့ၤလၢအမဲာ်ညါန့ၣ် စီၤပၤန့ၣ် အိၣ်ဒၣ်တုၤလၢအသးထီၣ် အသးထီၣ်တၢ်ကတိၤဖိလီၤ. ဘၣ်ဆၣ်ဖဲ 19 န့ၣ် တုၤနုၤတစု နဘူၤခၣ်န့စၢ်သးထီၣ်ပှဲၤဆၢၣ်ကလး, အမဲာ်အက့ၢ်အဂီၤလီၤဆီထီၣ်, လံာ်စီဆှံပာ်ဖျါက့ၤ, စီၤဖဲန့ၣ်န့ၣ် ပထမန့ၣ် နဘူၤခၣ်န့စၢ်န့ၣ် သးထီၣ်နာ်က့န့ၣ် ဖျါဒ်သိးလီၤလၢ အိၣ်လီၤလၢအဝဲသ့ၣ်န့ၣ် ဒ်ယကလုၢ်အသိးတပာ်က့ၤယၤဘၣ်အသိး အသးထီၣ်ဒံးလီၤ အပတီၢ်, နာ်က့ဖဲအံၤအတၢ်သးထီၣ်န့ၣ်ကတၢၢ်လံ, ပမ့ၢ်တဲန့ၣ် အ gate ဆိလံ. အဃိသတးန့ၣ်ဒီး ဖဲန့ၣ် အဝဲဟ့ၣ်လီၤတၢ်ကလုၢ်တဘျီဃီ လၢပှၤကမၤကိၢ်မ့ၣ်အူန့ၣ်နွံစး ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်န့ၣ် သ့ၣ်ညါဝဲ, ဒီး ကစၢ်ယွၤမၤပူၤမၤဖျဲးအီၤဧါစ့ၢ်ကီးန့ၣ် ပမ့ၢ်ကွၢ်ဒ်န့ၣ် အတမၤပူၤမၤဖျဲးအီၤ တၢ်ဘၣ်နုာ်လီၤလၢမ့ၣ်အူပူၤလီၤန့ၣ်, ဘၣ်ဆၣ်သနာ်က့န့ၣ်ဒီး တၢ်လၢကစၢ်ယွၤမၤဝဲန့ၣ် ပှၤကညီတနၢ်ပၢၢ်ဘၣ်န့ၣ် အဝဲအိၣ်ဖျိအိၣ်ဖျါဝဲဒၣ်လီၤတံၢ်လီၤဆဲး လၢ 27 န့ၣ်, ဖဲန့ၣ်န့ၣ် မ့ၣ်အူအနၢတဘၣ်ဘၣ်အီဘၣ်, တဘၣ်တဲလၢတၢ်ကအီၣ်မ့ၣ်အူကအီၣ်ကွံာ်အီၤဒီး အဝဲသ့ၣ်အခိၣ်သူမ့ၢ်ဂ့ၤ အစိမ့ၢ်ဂ့ၤဒၣ်လဲာ် တနၢလၢမ့ၣ်အူဘၣ်, နုာ်လီၤတုၤလၢမ့ၣ်အူအပူၤလံ, ဘၣ်ဆၣ်တနၢဘၣ်. အခဲအံၤပမ့ၢ်ကွၢ်နၤနၤယၤယၤ တဘျီဘျီထဲလီၤပမ့ၢ်ဖီအီၣ်တၢ်ဒၣ်လဲာ်န့ၣ် တၢ်အစိဝဲန့ၣ် ဒိက့ၤပှၤအဆၢကတီၢ်ပနၢနီၤ, ပနၢလၢမ့ၣ်အူလုၢ်ဧါမ့ၢ် ပနၢလၢသိအစိဧါမ့ၢ် အဝဲတၢ်အနၢအသွါဒၣ်လဲာ်န့ၣ် ဘၣ်ပှၤ. ဘၣ်ဆၣ်ဖဲအံၤန့ၣ် အဝဲသ့ၣ် လံာ်စီဆှံပာ်ဖျါဝဲဒၣ်ဖျိဖျိဖျါဖျါ တၢ်မူမၤတီၢ်အခိၣ်တဘိရၤမးန့ၣ် တနၢဃိဘၣ်. အနီၢ်ကစၢ်နာ်က့န့ၣ် တနၢလၢမ့ၣ်အူဘၣ်. ဘၣ်ဆၣ်ပှၤလၢအတ့ၢ်လီၤအီၤ, ပှၤလၢအဆှၢအီၤ, ပှၤလၢအဖီၣ်အီၤဒီးန့ၣ် မ့ၣ်အူပျ့ၤအီၣ်အီၤ, လံာ်စီဆှံ. အဃိသတးန့ၣ် အဝဲန့ၣ် ပမ့ၢ်ကွၢ်ပှၤသၢဂၤအတၢ်အိၣ်သး, မ့ၢ်တၢ်အိၣ်သးလၢအဃံးဝဲ, တၢ်အိၣ်သးလၢအလီၤပျံၤဒိၣ်ကတၢၢ်လီၤ. စီၤပၤအကလုၢ်ဟဲလီၤအံၤန့ၣ် ဒ်သိးအခဲပဝဲနာ်က့တဘျီဘျီနီၤ, ပအိၣ်လၢထံဖိကီၢ်ဖိပတၢ်အိၣ်သး, တၢ်မၤပှၤန့ၣ်တံာ်တာ်ဒိၣ်မး, အါဒၣ်တက့ၢ်န့ၣ် တၢ်တာ်တၢ်ဒီးပှၤလၢမုၢ်အိၣ်ဘှံးနံၤအတၢ်လဲၤ အတၢ်အိၣ်သး, မုၢ်အိၣ်ဘှံးနံၤန့ၣ် ပဘၣ်ဘူၣ်တၢ်ဘါတၢ်လၢကစၢ်ယွၤအပူၤ, ပဘၣ်ဟဲလၢကစၢ်ယွၤအဂၢၢ်ပူၤ. နာ်က့န့ၣ် တုၤမ့ၢ်မုၢ်အိၣ်ဘှံးနံၤန့ၣ် ထံဂ့ၢ်ကီၢ်ဂ့ၢ်အတၢ်အိၣ်သးအိၣ်တမျိုး, လၢဖဲအံၤအိၣ်တမျိုး, လၢပဖိအိၣ်တမျိုး, အဝဲန့ၣ်တၢ်ဂံၢ်ဂူာ်ပှၤ, ဒီးကဲန့ၣ်တၢ်ဂံၢ်ဂူာ်ပှၤန့ၣ် မ့တမ့ၢ်လၢသ့ၣ်ယ့ၣ်ရှ့ၣ်ယ့ၣ်ဘၣ်, ဘၣ်ဆၣ် ပပိာ်ထွဲလီၤတၢ်သ့ၣ်တဖၣ်အခံဒၣ်လဲာ်န့ၣ် အိၣ်စ့ၢ်ကီးဝဲ. အခဲအံၤန့ၣ် အဝဲသ့ၣ်အတၢ်လဲၤခီဖျိန့ၣ် မ့ၢ်တၢ်လဲၤခီဖျိလၢအကတၢၢ်လီၤ. နာ်သက့န့ၣ်ဒီး အတၢ်နာ်န့ၣ်ဂၢၢ်ကျၢၤဝဲ, ဒီးတၢ်နာ်တမံၤလၢအိၣ်လၢအဝဲသ့ၣ်အပူၤ ဒ်ကစၢ်ယွၤအကလုၢ်ကတဲဘၣ်ပှၤ, ပျံၤတၢ်တဂ့ၤ, ယအိၣ်ဒီးနၤ, ယအိၣ်ဒီးသု, အဝဲအံၤန့ၣ် အိၣ်ဝဲဒၣ်လၢပှၤသၢဂၤအံၤအပူၤအဆၢကတီၢ်န့ၣ် လဲၤခီဖျိဝဲ နုာ်လီၤလၢမ့ၣ်အူပူၤ, နာ်သက့ဒီး ကစၢ်ယွၤမၤတၢ်အဖီခိၣ်ဒၣ်လဲာ်န့ၣ် အဝဲသ့ၣ်အစိဒၣ်လဲာ်န့ၣ် တနၢလၢမ့ၣ်အူအစိဘၣ်ဒၣ်လဲာ်န့ၣ် အဝဲလံာ်စီဆှံအတၢ်မ့ၢ်တၢ်တီ ဖျါက့ၤဝဲဒၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် ပမၤလိဟံးန့ၢ်က့ၤ ယွၤအကလုၢ်ကထါတၢ်မ့ၢ်တၢ်တီလၢအမၤဂၢၢ်ကျၢၤက့ၤပှၤ လၢလံာ်ယၡါယၤ 41:13, ပျံၤတၢ်တဂ့ၤ, ယမၤစၢၤလံနၤလံ, ယကမၤစၢၤဒံးနၤ ဆူညါတုၤလၢတၢ်လၢတၢ်ပှဲၤ လံာ်ယၡါယၤ 41:10, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤ, ခီဖျိလၢပတၢ်လဲၤခီဖျိသ့ၣ်တဖၣ်အဃိန့ၣ်, ပပာ်ဒိၣ်ကစၢ်ယွၤအဃိန့ၣ် ပတဘၣ်လဲၤခီဖျိတၢ်ကီတၢ်ခဲန့ၣ်တမ့ၢ်ဘၣ်. ပလဲၤခီဖျိဘၣ်အီၤ, နာ်သက့ဒီးလၢတၢ်ဝဲန့ၣ်အပူၤန့ၣ် ကစၢ်ယွၤကဒုးထူၣ်ဖျဲးပှၤ, ကစၢ်ယွၤကအိၣ်ဒီးပှၤန့ၣ် အဝဲပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ထဲတမံၤဒ်န့ၣ် ပမ့ၢ်ပျံၤတၢ်ဒ်န့ၣ် ပဘၣ်သ့ၣ်ညါလီၤက့ၤလၢယတၢ်နာ်တဂၢၢ်ကျၢၤဒံးဘၣ်, ဒ်လံာ်မၢ်ကူး 4:40 သိၣ်လိပှၤအသိး. အဃိသတးန့ၣ်ဒီး လၢခံကတၢၢ်လၢလံာ်ဧ့ၤဘြံၤ 13 အဆၢဖိ 6, မၤသးဒ်န့ၣ်ဒီး ပကစံးလၢပသးခူတလ့ၢ်, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီကမၤဘၣ်ယၤန့ၣ် ယတပျံၤဘၣ်. အဝဲန့ၣ်မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပဒုးသ့ၣ်နီၣ်လိာ်သကိးက့ၤပသး ကစၢ်ယွၤစံးဘၣ်ပှၤ ဘၣ်ယိၣ်တၢ်တဂ့ၤ, သးဒိၣ်ဒီးမၤကမၣ်တၢ်တဂ့ၤ, သုတသူၣ်ကိၢ်သးဂီၤတဂ့ၤ, လၢတဂီၤအံၤအီၤန့ၣ် ပျံၤတၢ်တဂ့ၤ. အဝဲန့ၣ်မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပဒုးသ့ၣ်နီၣ်လိာ်သကိးပသး, ဒီးမ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပိာ်မုၣ်ကရၢန့ၣ်လီၤ.